ကစၢ်ယွၤဘျုးဖှိၣ်ဒိၣ်မးလၢထိၣ်ဝဲထၢၣ်ကဒီးပှၤအသီကဒီးတဂီၤ, ဒီးတနံၤအံၤန့ၣ် ပတုၤအိၣ်ဘၣ်လံလၢ 2025 နံၣ်, 12 လါတလါ တနံၤအံၤန့ၣ် 24 သီတသီဒၣ်လဲာ်လံလၢအဃိဒီး, လၢတၢ်န့ၣ်အဃိဒီး ပတစံးဘျုးက့ၤကစၢ်ယွၤအဘျုးအဖှိၣ်ဘၣ်ဒီး ပဝဲတသ့ဘၣ်န့ၣ်လီၤ. လၢတၢ်ဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်ဒိၣ်အါအါလၢပသးဒီဖျၢၣ်န့ၣ်လီၤ. တဂီၤအံၤလၢတၢ်ဟ့ၣ်ဂံၢ်ဘါယွၤကလုၢ်ကထါဒ်ပဝဲၢ်မုၣ်သရၣ်မုၣ်ဖးဖျါတ့ၢ်ဝဲဖဲကၢၣ်အသိးန့ၣ်လီၤ. ဒီးပမ့ၢ်ကွၢ်လၢအဖီခိၣ်လံာ်လူၤကၣ်အဆၢဒိၣ် 2 အဆၢဖိ 10, 11 န့ၣ်တဲဝဲဒၣ်, ဒီးကလူးန့ၣ်စံးဘၣ်အီၤ, ပျံၤတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, အအံၤတနံၤအံၤ, ပှၤလၢအအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်ဝဲလၢသုဂီၢ် လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်မူခိၣ်ကလူးအတၢ်စံးဘၣ်တဲဘၣ်ဝဲဒၣ်ပှၤကွၢ်သိသ့ၣ်တဖၣ်, ဒီးတဲဝဲဒ်န့ၣ်ဝံၤဒီးမူခိၣ်ကလူးသ့ၣ်တဖၣ်န့ၣ် စံးထီၣ်ပတြၢၤယွၤ ဒီးမ့ၢ်ကွၢ်ဖဲအဆၢဖိ 13, 14 မ့ၢ်ကွၢ်န့ၣ် စံးဝဲဒၣ်, ဒီးမူခိၣ်သုးမုၢ်ဂီၢ်မုၢ်အိးထီၣ်သတူၢ်ကလာ်လၢကလူးတဂၤန့ၣ်အသိး, ဒီးသးဝံၣ်ထီၣ်ယွၤ ဒီးစံးဝဲဒၣ်, တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. တၢ်လၢပအဲၣ်ဒိးတဲန့ၣ် မူခိၣ်ကလူးတဲဝဲဒၣ်, မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ. တနံၤအံၤပကွၢ်က့ၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်, ပတထံၣ်န့ၢ်ဘၣ်တၢ်အမုာ်ဘၣ်. လၢကစၢ်ခရံာ်ဟဲအိၣ်ဖျဲၣ်ထီၣ်အစိၤအဆၢကတီၢ်ဒၣ်လဲာ်န့ၣ် တၢ်အမုာ်တအိၣ်ဘၣ်. ပသ့ၣ်ညါဘၣ်ပဝဲလီၤ တၢ်မၤအသး လၢအမ့ၢ်ဝဲဒၣ်ပိာ်ခွါခံဘံၣ်ဖိလၢဖးလာ်န့ၣ် ဘၣ်တၢ်မၤသံအီၤန့ၣ်လီၤ. တၢ်အမုာ်ပတထံၣ်န့ၢ်ဘၣ်အီၤဘၣ်မ့ၢ်နီၤ. လၢကစၢ်ခရံာ်ဟဲအိၣ်ဖျဲၣ်ထီၣ်အစိၤဆၢကတီၢ်ဒၣ်လဲာ်န့ၣ် ပသ့ၣ်ညါဘၣ်အဝဲန့ၣ် ဘၣ်မနုၤဃိလဲၣ်န့ၣ် ခီဖျိလၢစီၤပၤဟ့ရိာ် စီၤပၤဟ့ရိာ် ဖဲလၢနၢ်ဟူဘၣ်ဝဲဒၣ်ပှၤမၢကူးသ့ၣ်တဖၣ် တဲဝဲဒၣ်လၢ စီၤပၤအသီတဂၤအိၣ်ဖျဲၣ်ထီၣ်ဝဲလၢတၢ်န့ၣ်အဃိဒီး စီၤပၤဟ့ရိာ်နၢ်ဟူဘၣ်ဝဲတဘျီဃီန့ၣ် တဲဝဲဒၣ်ပှၤမၢကူးသ့ၣ်တဖၣ်လၢ စီၤပၤလၢဟဲအိၣ်ဖျဲၣ်အသီတဂၤန့ၣ် မ့ၢ်အအိၣ်ဝဲဖဲလဲၣ်ပူၤလဲၣ်နီၤ, လဲၤကွၢ်ဃုအီၤနီၤ. သုမ့ၢ်ထံၣ်ဒီးဟဲက့ၤတဲဘၣ်စ့ၢ်ကီးဒ်ယၤဒ်အံၤ, ယၤနာ်က့န့ၣ် ယအဲၣ်ဒိးလဲၤဒီးဘူၣ်ထီၣ်ဘါထီၣ်စ့ၢ်ကီးအီၤန့ၣ်လီၤ. အနီၢ်နီၢ်တခီဒ်န့ၣ် စီၤပၤဟ့ရိာ် တမ့ၢ်လၢအဲၣ်ဒိးလဲၤဒီးဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးဘၣ်, အဲၣ်ဒိးမၤသံဝဲတခီန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ် ပှၤမၢကူးသ့ၣ်တဖၣ်လဲၤဒီးဘူၣ်ထီၣ်ဘါထီၣ်ဝဲဒၣ် ဖိသၣ်ယ့ၣ်ၡူးဝံၤဒီး တၢ်သိၣ်ဝဲသ့ၣ်တဖၣ် ပှၤမၢကူးသ့ၣ်တဖၣ်ဘၣ်တၢ်သိၣ်လၢတၢ်မံမီၢ်အပူၤ သုမ့ၢ်က့ၤန့ၣ် တဘၣ်က့ၤလၢစီၤပၤဟ့ရိာ်အအိၣ်လၢၤတဂ့ၤနီၤ. သုမ့ၢ်က့ၤဆူသုထံသုကီၢ်န့ၣ် က့ၤက့ၤလၢကျဲအဂၤတဘိ, ပသ့ၣ်ညါဘၣ်လၢပှၤမၢကူးသ့ၣ်တဖၣ်စ့ၢ်ကီးန့ၣ် အိၣ်ဒီးတၢ်ဒိကနၣ်ကစၢ်ယွၤအကလုၢ်လီၤတံၢ်လီၤဆဲးလီၤ. တက့ၤဝဲဒၣ်လၢစီၤပၤဟ့ရိာ်အအိၣ်လၢၤဘၣ်နီၤ. က့ၤက့ၤဝဲဒၣ်ဆူကျဲအဂၤတဘိန့ၣ်လီၤ. ဖဲန့ၣ်ဆၢကတီၢ်စီၤပၤဟ့ရိာ်န့ၣ် သ့ၣ်ညါဘၣ်ဒီးနၢ်ဟူဘၣ်ဝဲဒၣ်လၢ ပှၤမၢကူးသ့ၣ်တဖၣ်န့ၣ် လီန့ၢ်အတၢ်လံ, တဟဲက့ၤဆူအအိၣ်လၢၤဘၣ်, က့ၤဆူကျဲအဂၤတဘိလံ. စီၤပၤဟ့ရိာ် သ့ၣ်ညါဝဲတၢ်ကစီၣ်ဒ်သိးအံၤတဘျီဃီန့ၣ် သူၣ်ဒိၣ်သးဖျိးတၢ်ဒီး မၢဝဲဒၣ်ပှၤမၤသံကွံာ်ဝဲဒၣ်ဖိသၣ်ပိာ်ခွါခံဘံၣ်ဆူအဖီလာ် လၢဝ့ၢ်ဘ့းသလ့ဃ့ၣ်ဒီးဃၣ်ဃၢၤသ့ၣ်တဖၣ်မ့ၢ်နီၤ, ဖိသၣ်ခံဘံၣ်ဆူဖီလာ်ဘၣ်တၢ်မၤသံအီၤန့ၣ်လီၤ. မိၢ်သ့ၣ်တဖၣ် ကဃီၤနဲလဲၣ်နီၤ. ဖိသၣ်ခံဘံၣ်ဆူအဖီလာ်န့ၣ် တသ့ၣ်ညါတၢ်မနုၤမးဒံးဘၣ်. လၢတၢ်န့ၣ်အဃိန့ၣ် တၢ်လၢပအဲၣ်ဒိးတဲ တနံၤအံၤပကွၢ်ဃုဝံၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် တၢ်အမုာ်တအိၣ်ဘၣ်နီၤ. မ့ၢ်ကဒုးမူခိၣ်ကလူးတဲဝဲဒၣ် မ်တၢ်အမုာ်အိၣ်ထီၣ်လၢဟီၣ်ခိၣ် ဘၣ်ဆၣ်သနာ်က့န့ၣ် မုၢ်မဆါတနံၤပကွၢ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် တၢ်အမုာ်တအိၣ်ဘၣ်. လၢဖိသၣ်ယ့ၣ်ၡူးဟဲအိၣ်ဖျဲၣ်ထီၣ်ဆၢကတီၢ်ဒၣ်လဲာ်န့ၣ် တၢ်အမုာ်ပတထံၣ်န့ၢ်ဘၣ်အီၤဘၣ်နီၤ. ဖိသၣ်ခံဘံၣ်ဆူဖီလာ် ဘၣ်တၢ်မၤသံအီၤ တၢ်အိၣ်သးတၢ်မၤအသးဝဲအံၤန့ၣ် လီၤသးဘၣ်ဒိဒိၣ်မးန့ၣ်လီၤ. ပမ့ၢ်ကွၢ်ဝံယၡါယၤအဆၢဒိၣ် 9 အဆၢဖိ 6 န့ၣ်တဲဝဲဒၣ် အဂ့ၢ်ဒ်အံၤ, ဖိသၣ်တဂၤအိၣ်ဖျဲၣ်လၢပဂီၢ်, တၢ်ဟ့ၣ်လီၤပှၤလၢဖိခွါတဂၤလီၤ. ဒီးတၢ်စံၣ်ညီၣ်ကအိၣ်လၢအဖံးဘၣ်ခိၣ်, ဒီးတၢ်ကကိးအမံၤလၢတၢ်လီၤလး, ပှၤကူၣ်လိာ်တဂၤ, တၢ်ဆူၣ်ကစၢ်အစိၤစိၤအဃၣ်ဃၣ်အပၢ်, တၢ်ဃူတၢ်ဖိးအပဒိၣ်ဖးဒိၣ်တဂၤလီၤ. လၢအကတၢၢ်ဖဲန့ၣ်တဲဝဲဒၣ် အဝဲမ့ၢ်စ့ၢ်ကီး တၢ်ဃူတၢ်ဖိးအပဒိၣ်ဖးဒိၣ်တဂၤန့ၣ်လီၤ. တၢ်ဃူတၢ်ဖိးအကစၢ်ဟဲအိၣ်ဖျဲၣ်ထီၣ်အဃိ, တၢ်ဃူတၢ်ဖိးကဘၣ်အိၣ်လီၤတမံၤနီၤ. ဘၣ်ဆၣ်မ့ၢ်ကွၢ်လၢ တၢ်မၤအသးဖဲမုၢ်ကၢၢ်ဖိသၣ်ခံနံၣ်ဆူဖီလာ်, ဖဲလၢတၢ်ဃူတၢ်ဖိးကစၢ်တဂၤအံၤဟဲအိၣ်ဖျဲၣ်ထီၣ်ဆၢကတီၢ်န့ၣ် ဖိသၣ်ခံနံၣ်ဆူဖီလာ်ဘၣ်တၢ်မၤသံအီၤလီၤနီၤ. ပကွၢ်က့ၤ မူခိၣ်ကလူးစ့ၢ်ကီးတဲဝဲဒၣ် မ်တၢ်အမုာ်အိၣ်လၢဟီၣ်ခိၣ်လီၤ. ဘၣ်ဆၣ်သနာ်က့န့ၣ် တၢ်အမုာ်န့ၣ် ပတထံၣ်န့ၢ်ဘၣ်အီၤဘၣ်. ပမ့ၢ်ကွၢ်ဟီၣ်ခိၣ်တဘ့ၣ်တၢ်မၤအသး, ပမ့ၢ်ကွၢ်လၢတၢ်ကစီၣ်ပူၤပသ့ၣ်ညါလီၤ. တနံၤဘၣ်တနံၤန့ၣ် နးထီၣ်ဒိၣ်ထီၣ်လီၤ. တၢ်ဒုးတၢ်ယၤသ့ၣ်တဖၣ်, တၢ်အ့ၣ်လိာ်ဆိးက့လိာ်သးသ့ၣ်တဖၣ်, တၢ်သဘံၣ်သဘုၣ်သ့ၣ်တဖၣ်, တၢ်ဘံဘူစၢ်ဃာ်သ့ၣ်တဖၣ်န့ၣ် ပကွၢ်က့ၤလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်န့ၣ် အဆင်တပြေနီတခါဘၣ်မ့ၢ်နီၤ. ထဲဒၣ်လီၤ တၢ်တမုာ်တခုၣ်လီၤ. တၢ်အမုာ်န့ၣ် ပတထံၣ်န့ၢ်ဘၣ်အီၤဘၣ်. လၢတၢ်န့ၣ်အဃိဒီး ကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် လၢပကဒိးန့ၢ်ဘၣ်အီၤအဂီၢ်န့ၣ် မ့ၢ်ပကဘၣ်မၤဒ်လဲၣ်. တၢ်တၢတမံၤန့ၣ်နီၤ ပကဘၣ်အိၣ်ဒီးယွၤအတၢ်အဲၣ်န့ၣ်လီၤ. တၢ်မၤအသးအမ့ၢ်တီလီၤ. ဒီပုၢ်ဝဲၢ်တဂၤန့ၣ် ဘၣ်ဆူးဘၣ်ဆါနးဒိၣ်မး, အမဲာ်သးန့ၣ်ညီကဖိလိလီၤ. လၢအဟံၣ်ကပၤန့ၣ် ဒီပုၢ်ဝဲၢ်တဂၤန့ၣ် ဒွဲၣ်အူဝဲဒၣ်ပလးစတံးသ့ၣ်တဖၣ်, ဒွဲၣ်အူဝဲဒၣ်နီၢ်အံၤနီၢ်ဆံး တၢ်သဟူးတၢ်သဃၣ်သ့ၣ်တဖၣ် ဒီးတၢ်နၢဃိလီၤန့ၣ်နီၤ. ဖဲန့ၣ်န့ၣ်နီၤ ဒီပုၢ်ဝဲၢ်တဂၤန့ၣ် ပှၤလဲၤတဲဘၣ်အီၤမ့ၢ်နီၤ, လၢဟံၣ်ကပၤဝဲအံၤန့ၣ် ပှၤဘၣ်ဆူးဘၣ်ဆါအိၣ်မ့ၢ်နီၤ, အမဲာ်သးန့ၣ်ညီဝဲဒၣ်ကဖိလိမးနီၤ. ဝံသးစူၤလီၤ, ဒ်သိးလၢပှၤတဂၤန့ၣ် ဒွဲၣ်တၢ်ဒီးကမၤပံာ်ဝဲဒၣ်မ့ၣ်အူအဂီၢ်လီၤနီၤ. ဒီပုၢ်ဝဲၢ်တဂၤန့ၣ်တဲဝဲဒ်လဲၣ်, ပှၤဝဲဒၣ်ပှၤလၢဟဲတဲအီၤမ့ၢ်တဂၤဒီးတဲဝဲဒၣ်ကသံဒၣ်ဝဲဒၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ယွၤအတၢ်အဲၣ်မ့ၢ်တအိၣ်လၢပပူၤဘၣ်ဒီး ယွၤကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပဒိးန့ၢ်ဘၣ်အီၤတသ့ဝဲဒၣ်လ့ၤတက့ၢ်ဘၣ်န့ၣ်လီၤ. လၢတၢ်န့ၣ်အဃိဒီး ပကဘၣ်အိၣ်ဒီးယွၤအတၢ်အဲၣ်လၢပသးပူၤလီၤ. တၢ်ဒိးမ့ၢ်တီသီဒီးတခါ တၢ်မၤအသးဝဲအံၤမ့ၢ်တီစ့ၢ်ကီးလၢ India ခိသဝီတဖျၢၣ်အပူၤ, လၢခိသဝီဆိဒီးပကသ့ၣ်ညါလီၤ, ပှၤမၤထူစံာ်ကွၢ်တၢ်စ့ၢ်ကီးန့ၣ်လီၤ. လၢတၢ်စူၤခါဆၢကတီၢ် ပှၤထူစံာ်ကွၢ်တၢ်ဆၢကတီၢ်န့ၣ်ဒီး ဘၣ်တနံၤန့ၣ်နီၤ ကလံၤမုၢ်လီၤဝဲဒၣ်န့ၣ်လီၤ. ဘၣ်တနံၤန့ၣ်ဒီးကလံၤမုၢ်လီၤဝဲဒၣ် ဖဲန့ၣ်ဆၢကတီၢ်န့ၣ် ဒီပုၢ်ဒီဝဲၢ်သ့ၣ်တဖၣ် တၢ်စူၤခါဆၢကတီၢ်စ့ၢ်ကီး လၢတၢ်န့ၣ်အဃိန့ၣ် အဝဲသ့ၣ်တဖၣ်ကွၢ်တၢ်, ဖဲန့ၣ်ဆၢကတီၢ် ခီဖျိလၢကလံၤမုၢ်လီၤအဃိသတးဒီး အဝဲသ့ၣ်တဖၣ်လဲၤအိၣ်ကဒုဝဲဒၣ်လၢသ့ၣ်ဖးဒိၣ်တဖုန့ၣ်အခီၣ်ထံးန့ၣ်လီၤ. ဒီးပှၤယဲၢ်ဂၤမ့ၢ်နီၤ လဲၤအိၣ်ကဒုဝဲဒၣ်လၢသ့ၣ်တထူန့ၣ်ခီၣ်ထံး ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ်လီဝၢ်ဒံးန့ၣ် လီဝၢ်ဒံးဝးတရံးတရးဒၣ်လၢသ့ၣ်တထူန့ၣ်ခီၣ်ထံးလီၤ. ဒီးဖဲန့ၣ်ဆၢကတီၢ်န့ၣ် ပှၤဒီသကိးယဲၢ်ဂၤန့ၣ် ပျံၤတၢ်ဒိၣ်မး. ဖဲန့ၣ်ဆၢကတီၢ်န့ၣ်ဒီး ပှၤဒီသကိးယဲၢ်ဂၤန့ၣ် တဲလီၤဝဲဒၣ်အသး တၢ်အံၤန့ၣ်ဒီး တၢ်မၤသးတခါအံၤလီၤဆီဒိၣ်မးလီၤ. ဒီးလီဝၢ်ဒံးန့ၣ် ဒံးကဒါတရံးတရးဒၣ်လၢသ့ၣ်တထူအံၤခီၣ်ထံးလီၤ. ဒီးပျံၤတၢ်ဖုးတၢ်ဒိၣ်မး လီကဖျးတၢ်ဆံးဆံးန့ၣ် အဝဲသ့ၣ်ပျံၤတၢ်ဒိၣ်မး ဖဲန့ၣ်အဝဲသ့ၣ်တဲလီၤအသး လၢပကျါအံၤမ့ၢ်ပှၤမၤကမၣ်တၢ်အိၣ်တဂၤဂၤလံအသး ဖဲအံၤန့ၣ် လၢပကျါန့ၣ်တဲဝဲဒၣ်. ဖဲန့ၣ်ဆၢကတီၢ်န့ၣ် လၢအကျါတဂၤန့ၣ် ဆိကမိၣ်ထီၣ်ဝဲဒၣ်ဒီးတဲဒၣ် သုထံၣ်ဧါ ဒီးလၢန့ၣ်န့ၣ်သ့ၣ်အိၣ်တၢ်တခူန့ၣ်ဒီး သ့ၣ်တထူန့ၣ်ဒီး ပကဟးထီၣ်ထွးဒီးလဲၤအီၤတဂၤတဂၤက့စံလီၤ. ပကလဲၤဒီးပကဟဲက့ၤထီၣ် ပကလဲၤအီၤတဂၤက့စံ. အဲၣ်ဒိးတဲဒၣ်လၢပှၤလၢအတၢ်ကမၣ်မ့ၢ်အိၣ်န့ၣ် မ့ၢ်ထွးထီၣ်လၢတၢ်ချၢဒီးလီကဖျးဝံၤအီၤစ့ၢ်မ့ၢ်နီၤ. ဖဲန့ၣ်ဆၢကတီၢ်န့ၣ် ဘၣ်သူၣ်ဘၣ်သးဝဲဒၣ်ဒီး မၤဝဲဒ်န့ၣ်လၢတၢ်ပျံၤတၢ်ဖုးအပူၤဒၣ်လဲာ်နီၤ. လီန့ၣ် လီဝၢ်ဒံးန့ၣ် ဝၢ်ဒံးဝၢ်တရံးတရးဒၣ်လၢသ့ၣ်တထူန့ၣ်ခီၣ်ထံးလီၤ. ဖဲန့ၣ်ဆၢကတီၢ်န့ၣ် တၢတဂၤန့ၣ် တဲဝဲဒ်န့ၣ်ဝံၤဒီးထွးထီၣ်ဝဲဒၣ်လၢတၢ်သူၣ်ပျံၤသးဖုးအပူၤလီၤ. ထွးထီၣ်ဝဲဒၣ်ကယီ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  လဲၤဝဲဒၣ်တုၤလၢသ့ၣ်ဖိတထူန့ၣ် အခီၣ်ထံးဝံၤဒီး ဟဲက့ၤကဒါက့ၤဝဲဒၣ် တဘၣ်တၢ်မနုၤမးဘၣ်. ဖဲန့ၣ်ဆၢကတီၢ်န့ၣ် လဲၤကဒီးသီတဂၤ, လဲၤကဒီးသီတဂၤဒီး လဲၤဝဲကယီကယီကယီ လဲၤတုၤဝဲလၢသ့ၣ်တထူန့ၣ်အခီၣ်ထံးဝံၤဒီး ဟဲက့ၤကဒါက့ၤဝဲဒၣ် တဘၣ်တၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် လဲၤဝဲတဂၤဝံၤတဂၤ ပကတဲလၢအဖုၣ်အိၣ်တ့ၢ်လၢခံကတၢၢ်တဂၤလီၤ. လီတဖျးနီတဂၤဘၣ် လဲၤလၢမဲာ်ညါလွံၢ်ဂၤန့ၣ် အိၣ်တ့ၢ်လၢခံကတၢၢ်တဂၤလီၤ. ပျံၤတၢ်ဒိၣ်မးလီၤ. တဘျီအံၤဒုးကမ့ၢ်ဒၣ်သးလီၤ ပှၤမၤကမၣ်တၢ်ဒ် လီကဖျးသးလီၤ သးမ့ၢ်ထွးထီၣ်လၢတၢ်ချၢဒ်န့ၣ် လၢတၢ်ပျံၤတၢ်ဖုးအပူၤန့ၣ် အဝဲန့ၣ်ဟီၣ်လီၤ ထွးထီၣ်ဝဲတဘူးလၢၤဘၣ်. တဘျီအံၤဒုးလီၤတံၢ်လံကမ့ၢ်ဒၣ်သးလီၤ ပှၤလၢမၤကမၣ်တၢ်ဒ် ဖီဟုဂၤပသ့သ့ၣ်ဖးဒိၣ်တထူန့ၣ်ဒီးဟီၣ်ပသ့ဝဲဒၣ်လီၤ ပျံၤတၢ်ဒိၣ်မးလီၤ. ဖဲန့ၣ်န့ၣ် အသကိးလွံၢ်ဂၤန့ၣ် တန့ၢ်ဘၣ် သူၣ်ဒိၣ်သးဖျိးဝဲဒၣ် နမၤဒ်န့ၣ်ကသ့ဧါ ပလွံၢ်ဂၤ ပလဲၤဝံၤလံဒီးအိၣ်တ့ၢ်နၤနဘၣ်လဲၤလီၤ နတလဲၤတသ့ဘၣ်. ဖဲန့ၣ်ဆၢကတီၢ်ဒ်န့ၣ် အဝဲန့ၣ်မၤတဘၣ်လၢၤဘၣ်. အဲၣ်ဒိးတအဲၣ်ဒိးလဲၤဝဲဘၣ် ပျံၤတၢ်မ့ၢ်နီၤ မ့ၢ်ဟးထီၣ်န့ၣ် လီကဖျးအီၤလီၤန့ၣ် အဝဲသ့ၣ်ညါဝဲ အဝဲပျံၤဝဲဒၣ်. အဃိသတးဒီး ထွးထီၣ်ဝဲတဘူးဘၣ် ဘၣ်ဆၣ်သနာ်က့ သကိးလွံၢ်န့ၣ် တၢ်သူၣ်ဒိၣ်သးဖျိး တၢ်သူၣ်ဒိၣ်သးဖျိးအပူၤန့ၣ် ယူၢ်ဃီၤဝဲဒၣ်လၢအကၠါလီၤ. ဖဲန့ၣ်န့ၣ်ဆၢကတီၢ်န့ၣ် မၤတဘၣ်လၢၤဘၣ် အဝဲတဲဒၣ်ဒီး လီမ့ၢ်ဖျးသံသးဒီးကဖျးဝဲဒၣ်ဟီ အဝဲန့ၣ်လၢတၢ်သးဘၣ်ဒိပူၤ လၢတၢ်ပျံၤတၢ်ဖုးပူၤဒီး အဝဲထွးထီၣ်ဝဲဒၣ်လၢသ့ၣ်တထူၣ်န့ၣ်အချၢဒီး ထွးထီၣ်ဝဲဒၣ်တခါဒီးခံခါန့ၣ် လီသီၣ်ဝဲဒၣ်ကရၤကနၣ်န့ၣ် အဝဲဒွးတဘျီဒ်သးသံလံဧါသၢ နီၢ်နီၢ်တခီဒီး မ့ၢ်ဝဲဒၣ်လီဖျးဝဲဒၣ်လၢသကိးလွံၢ်ဂၤမ့ၢ်နီၤ. တၢ်လၢပအဲၣ်ဒိးတဲန့ၣ် တၢ်အဲၣ်တၢ်ကွံမ့ၢ်တအိၣ်လၢပပူၤဘၣ်သၢဖျၢၣ်ဒီး တၢ်ဃူတၢ်မုာ်န့ၣ် ပဒိးန့ၢ်ဘၣ်အီၤတသ့လ့ၤတက့ၢ်ဘၣ်န့ၣ် ပထံၣ်န့ၢ်ဘၣ်အီၤလၢတၢ်ဒိဝဲအံၤဖီခိၣ်စ့ၢ်ကီးန့ၣ်လီၤ. လံာ်ယိၤဟၣ်ဆၢဒိၣ် 15 အဆၢဖိ 12 တဲဝဲဒၣ် အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သုသးသကိးသကိး ဒ်ယအဲၣ်သုအသိးန့ၣ်လီၤ. ဒ်ကစၢ်ယွၤအဲၣ်ပှၤအသိးန့ၣ် အဲၣ်ဒိးစ့ၢ်ကီးဝဲဒၣ်လၢ ပဝဲတဂၤဘၣ်တဂၤန့ၣ် ပကဘၣ်အဲၣ်လိာ်ကွံလိာ်ပသးလီၤ. တၢ်အဲၣ်တၢ်ကွံမ့ၢ်တအိၣ်ဘၣ်သၢဖျၢၣ်ဒီး ပဒိးန့ၢ်ဘၣ်ယွၤအတၢ်ဃူတၢ်မုာ် တသ့ဝဲဒၣ်လ့ၤတက့ၢ်န့ၣ်ဘၣ်န့ၣ်လီၤ. လံာ် 1 ကရံၣ်သူး အဆၢဒိၣ် 13 အဆၢဖိ 4 ဒီး အဆၢဖိ 4 ဒီးတုၤလၢ 13 န့ၣ် ပမ့ၢ်ဖးဒီး ပကထံၣ်ဘၣ်ဝဲဒၣ်ဘၣ်ဃးဒီးတၢ်အဲၣ်တၢ်ကွံအရူၢ်အသဲးသ့ၣ်တဖၣ် စံးဝဲဒၣ် တၢ်အဲၣ်တၢ်ကွံဝံသးစူၤတၢ်ဃဲးဃဲး, ဒီးမၤဂ့ၤတၢ်, တၢ်အဲၣ်တၢ်ကွံတသးကါဘၣ်တၢ်ဘၣ်, တပာ်ဘၣ်အသးကဖၢလၢဘၣ်, တပာ်ထီၣ်ထီဘၣ်အသးဘၣ်, တမၤဘၣ်တၢ်တဂ့ၤတဘၣ်န့ၣ်ဘၣ်, တဃုဘၣ်အတၢ်ဒၣ်ဝဲဘၣ်, အသးတဒိၣ်ထီၣ်ဘၣ်, တဆိကမိၣ်ဘၣ်တၢ်အၢတၢ်သီဘၣ်. ပမ့ၢ်ဆဲးဖးဆူညါ ပကထံၣ်ဘၣ်စ့ၢ်ကီးန့ၣ်လီၤ. လၢတၢ်န့ၣ်အဃိဒီး ကစၢ်ခရံာ်အတၢ်ဟဲလီၤစိာ်ဒံးပှၤတၢ်ဃူတၢ်မုာ်အံၤ ပကဒိးန့ၢ်ဘၣ်အီၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢတၢ်တၢတဘီန့ၣ် ပဘၣ်အိၣ်ဒီးယွၤအတၢ်အဲၣ်န့ၣ်လီၤ. တၢ်ခံဘီတဘီန့ၣ် ဒ်သိးဒီးကစၢ်ခရံာ်တၢ်ဟဲလီၤစိာ်ဒံးပှၤတၢ်ဃူတၢ်မုာ်အံၤ ပကဒိးန့ၢ်ဘၣ်အီၤအဂီၢ်န့ၣ် နီၣ်ဂံၢ်တၢန့ၣ်လၢပတၢ်အိၣ်မူပူၤကဘၣ်မ့ၢ်ဝဲဒၣ် ကစၢ်ယွၤန့ၣ်လီၤ. တဘျီတခီၣ်လၢပတၢ်အိၣ်မူပူၤ နီၣ်ဂံၢ်တၢကမ့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့လၢပဂီၢ်ဧါ. ပကပာ်တၢ်ကူၣ်ဘၣ်ကူၣ်သ့လၢနီၣ်ဂံၢ်တၢဧါ. မ့မ့ၢ်တခီပကပာ်ဝဲဒၣ် ပကပာ်ဒိၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ် တၢ်စုလီၢ်ခီၣ်ခိၣ်သ့ၣ်တဖၣ် ပကပာ်အီၤလၢနီၣ်ဂံၢ်တၢဧါ. တၢ်သ့ၣ်တဖၣ်အံၤမ့မ့ၢ်နီၣ်ဂံၢ်တၢလၢပတၢ်အိၣ်မူပူၤဒု ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ယွၤအတၢ်ဃူတၢ်မုာ်ပဒိးန့ၢ်ဘၣ်အီၤတသ့ဝဲဒၣ်ဘၣ်န့ၣ်လီၤ. နီၣ်ဂံၢ်တၢလၢပတၢ်အိၣ်မူပူၤန့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. တဘျီပသရၣ်မုၣ်တဂၤတဲဝဲဒၣ် လၢအပူၤကွံာ် လၢတၢ်မုာ်တၢ်ခုၣ်ဒံးဆၢကတီၢ် မ့ၢ်တုၤလၢလါ December န့ၣ်ဒီး ခိၣ်နၢ်သ့ၣ်တဖၣ်ဒိးန့ၢ်ဘၣ်တၢ်ခွဲးတၢ်ယာ်လၢကလဲၤအိၣ်သကိးဝဲဒၣ်ပှၤဃိာ်ဖိသ့ၣ်တဖၣ် ဒီးတဲဝဲဒၣ်လၢဃိာ်ပူၤန့ၣ် ပှၤခရံာ်ဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်ဒီးနီၤ, ပှၤခရံာ်ဖိသ့ၣ်တဖၣ်စ့ၢ်ကီးပာ်ဝဲဒၣ်အါဒၣ်တၢ်တက့ၢ်. ပှၤခရံာ်ဖိလၢအလဲၤနုာ်လီၤဘၣ်ဆူဃိာ်ပူၤသ့ၣ်တဖၣ်န့ၣ် အါဒၣ်တၢ်တက့ၢ်န့ၣ် ခီဖျိလၢအဝဲသ့ၣ်တဖၣ်သူဝဲဒၣ်တၢ်မူၤတၢ်ဘှီးအဃိ, မ့တမ့ၢ်န့ၣ်ဆါဝဲအဃိ, မ့မ့ၢ်ခီဖျိလၢအဝဲသ့ၣ်တဖၣ်ဆှၢထီၣ်ဆှၢလီၤဝဲအဃိ, ခီဖျိလၢအဝဲသ့ၣ်တဖၣ်မၤတၢ်ဒ်သိးအံၤန့ၣ် အဝဲသ့ၣ်တဖၣ်အတၢ်ဂ့ၢ်ကီကအိၣ်စ့ၢ်ကီးဝဲဒၣ် တနီၤနီၤန့ၣ်ကမ့ၢ်ခီဖျိလၢ တၢ်ဖှီၣ်တၢ်ယာ်အဃိ ဒီးတနီၤနီၤန့ၣ်ကမ့ၢ်စ့ၢ်ကီးဝဲဒၣ်လၢ သးလီကျိၣ်စ့သ့ၣ်တဖၣ်အဃိန့ၣ်လီၤ. ပမ့ၢ်ကွၢ်က့ၤတၢ်သ့ၣ်တဖၣ်အံၤ တမ့ၢ်တၢ်လၢဘၣ်ကစၢ်ယွၤအသးဘၣ်နီၤ. တၢ်ပာ်ဒိၣ်ဝဲဒၣ်တၢ်စုလီၢ်ခီၣ်ခိၣ် တၢ်ပာ်ဒိၣ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤန့ၣ် တမ့ၢ်တၢ်လၢဘၣ်ကစၢ်ယွၤအသးဘၣ်. နီၣ်ဂံၢ်တၢလၢပတၢ်အိၣ်မူပူၤန့ၣ် ကဘၣ်မ့ၢ်ဝဲဒၣ် ကစၢ်ယွၤမးဒီး တၢ်ဃူတၢ်မုာ်န့ၣ် ပဒိးန့ၢ်ဘၣ်အီၤကသ့န့ၣ်လီၤ. မူခိၣ်ကလူးတၢ်ဟဲစိာ်န့ၢ်ပှၤ တၢ်ဃူတၢ်မုာ်အံၤ ယွၤအတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်လၢပကဒိးန့ၢ်ဘၣ်အီၤအဂီၢ်န့ၣ် တၢ်ဂ့ၢ်ခံမံၤတမံၤန့ၣ်မ့ၢ်ဝဲဒၣ် ပကပာ်နီၣ်ဂံၢ်တၢ ပကဘၣ်မ့ၢ်ပှၤသ့ၣ်တဖၣ်လၢပာ်ဝဲဒၣ် နီၣ်ဂံၢ်တၢလၢပတၢ်အိၣ်မူပူၤလၢကစၢ်ယွၤန့ၣ်လီၤ. တၢ်ဂုၤတၢ်ဂၤမ့မ့ၢ်နီၣ်ဂံၢ်တၢလၢပတၢ်အိၣ်မူပူၤသၢပျၢၤဒီး ယွၤအတၢ်ဃူတၢ်မုာ်အံၤ ပဒိးန့ၢ်ဘၣ်အီၤတသ့ဝဲဒၣ်လ့ၤတက့ၢ်ဘၣ်စ့ၢ်ကီးန့ၣ်လီၤ. တၢ်သၢမံၤတမံၤဒီးကတၢၢ်တမံၤလီၤ. ကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပကဒိးန့ၢ်ဘၣ်အီၤအဂီၢ်န့ၣ် ပကဘၣ်အိၣ်မူလီၤဂာ်ဒီးခရံာ်ဖိတၢ်အိၣ်မူန့ၣ်လီၤ. ပဘၣ်အိၣ်ဒီးတၢ်ပာ်ဖှိၣ်မၤသကိးတၢ် လၢပဟံၣ်ဒူၣ်ဃီထြၢပူၤမ့ၢ်ဂ့ၤ, လၢခရံာ်တၢ်အိၣ်ဖှိၣ်အပူၤမ့ၢ်ဂ့ၤန့ၣ်လီၤ. တၢ်ခီၣ်ထံးဒုဒီး ကစးထီၣ်ဝဲဒၣ်အသးလၢဟံၣ်ဖိဃီဖိဒူၣ်ဖိထြၢဖိအတီၤန့ၣ်လီၤ. ဒူၣ်ဖိထြၢဖိသ့ၣ်တဖၣ်တၢ်ပာ်ဖှိၣ်ထီၣ်အသးဒီးကဲထီၣ်ဝဲဒၣ်တၢ်အိၣ်ဖှိၣ်န့ၣ်လီၤ. တၢ်ခီၣ်ထံးဒုကဘၣ်မ့ၢ်ဝဲဒၣ်လၢဟံၣ်ဖိဃီဖိ ဒူၣ်ဖိထြၢဖိအပူၤန့ၣ်လီၤ. ယသ့ၣ်နီၣ်တဘျီသရၣ်တဂၤန့ၣ် အဝဲဟ့ၣ်ဂံၢ်ဟ့ၣ်ဘါဒီးတဲဝဲဒၣ် အဝဲတဲဝဲဒၣ်တဘျီန့ၣ်ဒီး သးလဲၤဝဲဒၣ်လၢတၢ်သးခုကစီၣ်တၢ်လဲၤတၢ်က့ၤတဘျီန့ၣ်ဒီး သးလဲၤဒီးသးထံၣ်လိာ်ဝဲဒၣ်သးသး, သးလဲၤဒီးသးထံၣ်လိာ်ဘၣ်ဝဲဒၣ်သးသးဒီးသးတံၤသကိးသရၣ်တဂၤ လၢသးခ့ၣ်လီၤသးသးဒီးအီၤဒိၣ်မးမ့ၢ်နီၤ, ဒီးသးတထံၣ်ဘူးဘၣ်တ့ၢ်လံအီၤဖးယံာ်လံမ့ၢ်နီၤ. သးထံၣ်ဘၣ်အီၤဒီးသးသးခုဒိၣ်မး, သးလဲၤအိၣ်သကိးဘၣ်အီၤဒီးသးထံၣ်ဘၣ်အီၤဒီးသးတဲအီၤမ့ၢ်နီၤ, သးကွၢ်အီၤဒီးသးတဲတံၤသကိးဧၢနီၤ, တဘျီအံၤနတၢ်အိၣ်မူန အဆင်ပြေဒိၣ်မးမ့ၢ်နီၤ, နအိၣ်ဒီးဟံၣ်ဒိၣ်ကျိၤသွါ ဒီးနအိၣ်ဒီးနသိလ့ၣ်သ့ၣ်တဖၣ်အါအါဂီၢ်ဂီၢ်နီၤ, ခံခိၣ်ခိၣ်သၢခိၣ်ခိၣ်မ့ၢ်နီၤ, အဆင်ပြေဒိၣ်မးလီၤ သးကွၢ်နၤန့ၣ်. ဒီးတဲဝဲဒၣ်သးသကိးတဂၤန့ၣ် အတၢ်တဲဆၢသးမ့ၢ်နီၤ, သးတဲအီၤဒ်န့ၣ်ဝံၤဒီးအတၢ်ကွၢ်သးဒီးအတၢ်တဲဆၢက့ၤသး, တံၤသကိးဧၢနီၤ, ဒ်နဆိကမိၣ်အသိးန့ၣ်တမ့ၢ်ဘၣ်. နကွၢ်လၢပတၢ်အိၣ်ဖျါဒ်ဒီးဖျါဝဲဒၣ်အသးဆူၣ်ဆူၣ်ဘှဲၣ်ဘှဲၣ်, ပအိၣ်ဒီးဟံၣ်ဒိၣ်ကျိၤသွါ ပအိၣ်ဒီးသိလ့ၣ်သ့ၣ်တဖၣ်ဒ်သိးအံၤလီၤ. ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်က့ၤလၢပဟံၣ်ပူၤဃီပူၤဒူၣ်ပူၤထြၢပူၤန့ၣ် တၢ်မၤသကိးတၢ်တအိၣ်ဘၣ်. ဖိသ့ၣ်တဖၣ်စ့ၢ်ကီးန့ၣ် မ့ၢ်ပှၤကူၣ်ဘၣ်ကူၣ်သ့လီၤ. ဘၣ်ဆၣ်သနာ်က့န့ၣ် အိၣ်သၢဂၤန့ၣ်သၢကျိၤလီၤ. ပကိးလီၤပသးတညီဘၣ်, ပတဲလီၤပသးစ့ၢ်ကီးတညီဘၣ်, ပကမၤသကိးတၢ်အဂီၢ်န့ၣ် တၢ်တညီဘၣ်, လဲၤဒၣ်တဂၤတကျိၤလၢအကျိၤလီၤ. လၢတၢ်န့ၣ်အဃိဒီး တၢ်လၢပအဲၣ်ဒိးတဲအီၤလၢကတီၢ်နၣ်ရံၣ်အံၤန့ၣ် ကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပကဒိးန့ၢ်ဘၣ်အီၤအဂီၢ်န့ၣ် လၢပဟံၣ်ပူၤဃီပူၤစ့ၢ်ကီးန့ၣ် အလီၢ်အိၣ်ဝဲဒၣ်လၢပကဘၣ်အိၣ်ဒီးတၢ်ပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီပူၤလၢဟံၣ်ပူၤဃီပူၤ, ဒီးလၢခရံာ်တၢ်အိၣ်ဖှိၣ်အပူၤစ့ၢ်ကီး အလီၢ်အိၣ်ဝဲဒၣ်လၢပကဘၣ်အိၣ်ဒီးတၢ်ပာ်ဖှိၣ်မၤသကိးတၢ် လၢတၢ်ပာ်ဖှိၣ်မၤသကိးတၢ်လၢတၢ်သးတဖျၢၣ်ဃီပူၤ, ပမ့ၢ်အိၣ်ဒီးတၢ်မၤသကိးတၢ်လၢဟံၣ်ဃီဒူၣ်ထြၢပူၤ, ပမ့ၢ်အိၣ်ဒီးတၢ်ပာ်ဖှိၣ်မၤသကိးတၢ်လၢခရံာ်တၢ်အိၣ်ဖှိၣ်အပူၤမးဒီး ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပကဒိးန့ၢ်ဘၣ်အီၤန့ၣ်လီၤ. ပမ့ၢ်ကွၢ်က့ၤလၢဟီၣ်ခိၣ်တဘ့ၣ်ယမဲာ်ဖံးခိၣ်ဒုဒီး တၢ်ဃူတၢ်မုာ်ဒုပတထံၣ်န့ၢ်အီၤဘၣ်. တၢ်ဃူတၢ်မုာ်န့ၣ် ပဒိးန့ၢ်အီၤသ့ဒၣ်ထဲလၢကစၢ်ယွၤအအိၣ်န့ၣ်လီၤ. ပထံၣ်န့ၢ်အီၤကသ့ဒၣ်ထဲလၢယွၤအအိၣ်လီၤ. လၢတၢ်န့ၣ်အဃိဒီး မုၢ်ဂီၤဒီးကတီၢ်နၣ်ရံၣ်အံၤ ပဒုးသ့ၣ်နီၣ်ထီၣ်လိာ်သကိးပသး တၢ်ဂ့ၢ်ဖိလၢအမ့ၢ်ဝဲဒၣ် ကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပကဒိးန့ၢ်ဘၣ်အီၤအဂီၢ်န့ၣ် တၢ်တၢတမံၤမ့ၢ်တၢ်လၢအရ့ဒိၣ်ဒိၣ်မး ပကဘၣ်အိၣ်ဒီးယွၤအတၢ်အဲၣ်န့ၣ်လီၤ. တၢ်ခံမံၤတမံၤန့ၣ် နီၣ်ဂံၢ်တၢလၢပတၢ်အိၣ်မူပူၤန့ၣ် ကဘၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. တၢ်သၢမံၤတမံၤန့ၣ် ပကဘၣ်အိၣ်မူလီၤဂာ်ဒီးခရံာ်ဖိအတၢ်အိၣ်မူ, ပကဘၣ်အိၣ်ဒီးတၢ်ပာ်ဖှိၣ်မၤသကိးတၢ် ပမ့ၢ်မၤအီၤဒ်န့ၣ်သၢဖျၢၣ်မးဒီး ကစၢ်ခရံာ်အတၢ်ဟဲလီၤစိာ်န့ၢ်ပှၤတၢ်ဃူတၢ်မုာ်အံၤန့ၣ် ပကဒိးန့ၢ်ဘၣ်အီၤန့ၣ် ပသမၢအီၤအလီၢ်တအိၣ်ဘၣ်. မ်ယွၤဆိၣ်ဂ့ၤက့ၤကလုၢ်ကထါတၢ်ဟ့ၣ်ဂံၢ်ဘါလၢသီၣ်ထီၣ်လၢ မုၢ်ဂီၤဒီးကတီၢ်နၣ်ရံၣ်အံၤဒီးဆိၣ်ဂ့ၤက့ၤအပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. အဲၣ်ဒိးမၤကတၢၢ်စ့ၢ်ကီးတၢ်ဟ့ၣ်ဂံၢ်ဘါအံၤလၢတၢ်သးဝံၣ်ဖိတယုၢ်န့ၣ်လီၤ. ဒီးတၢ်သးဝံၣ်ဖိတယုၢ်အံၤန့ၣ်မ့ၢ်စ့ၢ်ကီးဝဲဒၣ်ပပုၢ်အံၣ်အုကွဲးဝဲန့ၣ်လီၤ. ဒီးယကသးဝံၣ်စ့ၢ်ကီးဒီးအီၤန့ၣ်လီၤ.